သးခုလၢတၢ်အိၣ်မူလၢကစၢ်ယွၤဟ့ၣ်ပှၤမ့ၢ်နီၤ. ပသ့ၣ်ညါလီၤ. ပမ့ၢ်တူၢ်လိာ်ဒီးမုၢ်လၢ်သးခု တၢ်အိၣ်မူလၢကစၢ်ယွၤဟ့ၣ်ပှၤန့ၣ် ပသးကမံ, ဒီးပမ့ၢ်အိၣ်ဒီးတၢ်လၢ ပသးတမံလၢ ပအဲၣ်ဒိးထးလီကီထးလီကီတၢ်န့ၣ် တမ့ၢ်လၢ ကမ့ၢ်တၢ်လၢပဂီၢ်လၢအသးတမံဘၣ်. အဃိသတးဒီး တနံၤညါအံၤန့ၣ် ပကမၤလိသကိး လံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 လၢအမ့ၢ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ်တၢ်ကလီကလီ, အတၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ် တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤ. အဃိသတးဒီး ပတၢ်အိၣ်မူပူၤန့ၣ် တဘျီဘျီန့ၣ် ပအိၣ်မူန့ၣ် မ့ၢ်တၢ်ကလီကလီဧါ, ပဆိကမိၣ်ဘူးဧါ. ဒီးတၢ်ထူးတၢ်တီၤလၢအအိၣ်ဒီးပှၤသ့ၣ်တဖၣ်, တၢ်အိၣ်မူလၢအအိၣ်ဒီးပှၤန့ၣ် မ့ၢ်တၢ်ကလီကလီလီၤဧါ, ပကဆိကမိၣ်လီၤနီၤ. အါတက့ၢ်န့ၣ် ဖဲလၢ COVID အတၢ်ဆါနုာ်လီၤန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဟီၣ်ခိၣ်အတၢ်ထူးတၢ်တီၤန့ၣ် ပမ့ၢ်ဆိကမိၣ်န့ၣ် ပသးလီပသးလီ ပပာ်ဖှိၣ်ပာ်ဖှိၣ်တၢ်သ့ၣ်တဖၣ်န့ၣ် မ့ၢ်စဲဃဲးတၢ်ကလီကလီလၢပဂီၢ်လီၤနီၤ. ပက့ၤစိာ်တန့ၢ်နီတဂၤဘၣ်နီၤ. အဃိသတးဒီး တၢ်လၢအတၢ်မ့ၢ်တၢ်လၢပကဘၣ်မ့ၢ် ပှၤလၢအတူၢ်လိာ်ဒီးမုၢ်လၢ်သးခု တၢ်အိၣ်မူလၢကစၢ်ယွၤအပူၤန့ၣ် ကမ့ၢ်တၢ်လၢအဂ့ၤလီၤ. အဃိသတးဒီး ဘၣ်ဃးဒီးလံာ်စီဆှံတဆၢအံၤန့ၣ် ပကမၤလိသကိးတၢ်ကတိၤလၢညါလီၤမ့ၢ်နီၤ. ပှၤကွဲးတၢ်ဒုးပသ့ၣ်ညါလၢအမ့ၢ်ဝဲဒၣ်စီၤၡလိၤမိၣ်မ့ၢ်နီၤ, အံၣ်စရ့လးအစီၤပၤသၢဂၤတဂၤမ့ၢ်နီၤ. ဒီးအဝဲပသ့ၣ်ညါလၢစီၤၡလိၤမိၣ်န့ၣ် အိၣ်ဒီးတၢ်ကူၣ်သ့လၢအတီၢ်ထီ ဒီးတမ့ၢ်လၢအဝဲဂုာ်ကျဲးစၢးဘၣ်. ပှၤတနီၤနီၤန့ၣ် ဂုာ်ကျဲးစၢးအဃိသတးဒီး အတၢ်ကူၣ်ဘၣ်ကူၣ်သ့န့ၣ် အတီၢ်ထီ. ပှၤတနီၤနီၤန့ၣ် အိၣ်လၢတၢ်န့ၢ်သါမ့ၢ်နီၤ, တၢ်ဟ့ၣ်သါအဃိသတးဒီး အဝဲအတၢ်ကူၣ်ဘၣ်ကူၣ်သ့အတီၢ်ထီ. မ့မ့ၢ်စီၤၡလိၤမိၣ်န့ၣ် အတၢ်ကူၣ်ဘၣ်ကူၣ်သ့အတီၢ်ထီန့ၣ် မ့ၢ်လၢအဝဲဃ့လၢကစၢ်ယွၤအဃိလီၤမ့ၢ်နီၤ. ဒ်စီၤယိၤဟၣ်စံးဝဲအသိးနီၤ, ပဝဲသ့ၣ်တဂၤဂၤန့ၣ် န့ၢ်ဘၣ်တၢ်ကူၣ်ဘၣ်ကူၣ်သ့အလီၢ်မ့ၢ်အိၣ်ဒီး မ်အဃ့လၢယွၤ လၢအဟ့ၣ်တၢ်ညီတက့ၢ်. ဒီးလၢတၢ်ဃ့အပူၤန့ၣ် ဘၣ်အိၣ်ဒီးတၢ်နာ်အဂၢၢ်အကျၢၤန့ၣ်လီၤ. အဃိသတးဒီး တၢ်ကူၣ်ဘၣ်ကူၣ်သ့အဂ့ၢ်ထံးန့ၣ် ဟဲခီဖျိသ့ဒၣ်လၢကစၢ်ယွၤလီၤမ့ၢ်နီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤၡလိၤမိၣ်ကွဲးဝဲဒၣ်လံာ်သၢဘ့ၣ် လၢအမ့ၢ်ဝဲဒၣ်တၢတဘ့ၣ်န့ၣ် လံာ်တၢ်ကတိၤဒိ လၢအမိၢ်နီၢ်ပၤသၡ့ဘၣ် အံၣ်စရ့လးအစီၤပၤစီၤဒၤဝံး အဖိခွါစီၤၡလိၤမိၣ်အတၢ်ကတိၤဒိသ့ၣ်တဖၣ်. ဒီးပမ့ၢ်ကွၢ်ဝဲဒၣ်လၢလံာ်တၢ်ကတိၤဒိအဆၢဒိၣ် 1 အဆၢဖိ 1 န့ၣ် ပထံၣ်ဘၣ်ဝဲဒၣ်လၢလံာ်ကတိၤဒိန့ၣ် မ့ၢ်ဝဲဒၣ် စီၤၡလိၤမိၣ်ကွဲးဝဲဒၣ်န့ၣ်လီၤ. ဒီးလံာ်ပှၤစံၣ်တဲၤတဲလီၤတၢ်န့ၣ် စီၤဒၤဝံးအဖိခွါ စီၤပၤ ယရူၤၡလ့ၣ်အပူၤ ပှၤစံၣ်တဲၤတဲလီၤတၢ်အတၢ်ကတိၤလီၤန့ၣ် ပာ်ဖျါထီၣ်ဝဲဒၣ်လၢလံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 1. အဃိသတးဒီးလံာ်စံၣ်တဲၤတဲလီၤတၢ်န့ၣ် မ့ၢ်ဝဲဒၣ် စီၤပၤၡလိၤမိၣ်အတၢ်ကွဲးလီၤ. ဒီးခဲအံၤန့ၣ် ပကမၤလိပှၤစံၣ်တဲၤတဲလီၤတၢ်လီၤ. လံာ်စံၣ်တဲၤတဲလီၤတၢ်အဆၢဒိၣ် 1 တုၤလၢအဆၢဒိၣ် 4 မ့ၢ်နီၤ. ဒီးလံာ်သၢဘ့ၣ်တဘ့ၣ်လၢအမ့ၢ်ဝဲဒၣ်အဝဲကွဲးဝဲန့ၣ် မ့ၢ်ဝဲဒၣ် တၢ်သးဝံၣ်တဖၣ်တၢ်သးဝံၣ် ဒီးမ့ၢ်ဝဲဒၣ်စီၤၡလိၤမိၣ်အတၢ်ကွဲးန့ၣ်လီၤ. အဃိသတးဒီး ပထံၣ်ဘၣ်ဝဲဒၣ်လၢလံာ်စီဆှံ အိၣ်ဝဲဒၣ် 66 ဘ့ၣ်အကျါန့ၣ် ပှၤလၢအကွဲးလံာ်သၢဘ့ၣ်န့ၣ်မ့ၢ်ဝဲဒၣ် စီၤပၤၡလိၤမိၣ် အဝဲကွဲးဝဲဒၣ်န့ၣ်လီၤ. အဃိသတးဒီးဘၣ်တၢ်ပာ်ပနီၣ်လၢအမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့, ပှၤကူၣ်ဘၣ်ကူၣ်သ့တုၤဒၣ်လဲာ်န့ၣ် ပှၤကူၣ်ဘၣ်ကူၣ်သ့ဒိၣ်န့ၢ်အီၤန့ၣ် တအိၣ်ဘၣ်မ့ၢ်နီၤ, ပာ်ဖျါထီၣ်ဝဲဒၣ်. အဃိသတးဒီးလၢတၢ်ဂ့ၢ်န့ၣ် ပကမၤလိသကိး စီၤၡလိၤမိၣ်န့ၣ်မ့ၢ်ပှၤကူၣ်သ့, ဒီးအိၣ်ဒီးအသူၣ်ဆါအသးဆးဒိၣ်ဒိၣ်ကလဲာ်မ့ၢ်နီၤ. ဒ်မ့ၣ်အူဟီၣ်လၢပီၣ်လဲၣ်န့ၣ်အသိးလီၤဒီး ပာ်ဖျါထီၣ်ဝဲဒၣ် အတၢ်ကူၣ်ဘၣ်ကူၣ်သ့ဒိၣ်န့ၢ်ဒ်ပှၤမုၢ်ထီၣ်ဖိအတၢ်ကူၣ်သ့, ဒီးအမ့ၢ်ဟုသၣ်ဖျါလၢကယဲၢ်ပှၤကလုာ်အကျါဝးတရံးအီၤမ့ၢ်နီၤ. အဝဲတၢ်ကတိၤဒိအထံၣ်န့ၣ် ပသ့ၣ်ညါဝဲဒၣ်အိၣ်ဝဲဒၣ် 3000, ဒီးအလံာ်အထါန့ၣ်အိၣ်ဝဲဒၣ် 1500 တီၤမ့ၢ်နီၤ, ယတီၤ. ဖျါဖဲ 1 စီၤပၤ အဆၢဒိၣ် 4 အဆၢဖိ 29, 34 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးအဝဲသူၣ်ထီၣ်ဝဲဒၣ်ယွၤအတၢ်လုၢ်ဟံၣ်လီၤဘီလီၤမုၢ်လၢဝ့ၢ်ယရူၤၡလ့ၣ်အပူၤ, ဒီးသူၣ်ထီၣ်စ့ၢ်ကီး တၢ်ဂီၤတၢ်ဖီၣ်အလီၢ်အကျဲလၢ အမါသ့ၣ်တဖၣ်ကဘူၣ်ထီၣ်ဘါထီၣ်တၢ်အဂီၢ်လီၤန့ၣ်, အဝဲမၤဝဲဒၣ်ခံခါစလၢာ်မ့ၢ်နီၤ. တၢ်မၤဒ်အံၤန့ၣ် မ့ၢ်တၢ်သးဘၣ်အၢ, ဒီးတၢ်ဒဲးဘးလၢအထီဒါက့ၤကစၢ်ယွၤလီၤမ့ၢ်နီၤ. အဃိသတးဒီးစီၤၡလိၤမိၣ်န့ၣ် အမၤတၢ်ဂ့ၤကလီ, ဒီးအမၤတၢ်အၢစ့ၢ်ကီးလီၤ. တၢ်မ့ၢ်ဝဲဒၣ်အထီဒါက့ၤကစၢ်ယွၤလီၤ. အဃိသတးဒီးအဝဲအဲၣ်ဒိးပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီးပကမၤလိသကိးတၢ်ဂ့ၢ်တၢတဘီလၢလံာ်စီဆှံပာ်ဖျါလီၤ. တၢ်ကလီကလီအိၣ်ဝဲလီၤန့ၣ်, တၢ်ကလီကလီအိၣ်ဝဲလီၤ. ဘၣ်ပတၢ်အိၣ်မူတၢ်လဲၤခီဖျိပူၤန့ၣ် တဘျီဘျီန့ၣ် ပမၤတၢ်ပမၤတၢ်, ဒီးဘၣ်ဆၣ်သနာ်က့ ပမၤတၢ်လီၤဘှံးလီၤတီၤန့ၣ် မ့ၢ်ဒၣ်တၢ်ကလီကလီလီၤ. အဃိသတးဒီး လံာ်စီဆှံပာ်ဖျါထီၣ်ဝဲဒၣ် တၢ်ကလီကလီအိၣ်ဝဲလီၤ. ဘၣ်ဆၣ်သနာ်က့ ဖဲအံၤန့ၣ်ပာ်ဖျါထီၣ်ဝဲဒၣ် တၢ်ကလီကလီအတၢ်ကလီကလီန့ၣ် တၢ်ခဲလၢာ်မ့ၢ်တၢ်ကလီကလီလီၤန့ၣ် ဆိုတော့ တၢ်အိၣ်မူတၢ်ထူးတၢ်တီၤသ့ၣ်တဖၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ် မ့တမ့ၢ်လၢတၢ်ဟဲခီဖျိလၢယွၤန့ၣ် တၢ်ခဲလၢာ်ခဲဆ့န့ၣ် မ့ၢ်တၢ်ကလီကလီလီၤ. လံာ်စံၣ်တဲၤတဲလီၤတၢ်အဆၢဒိၣ် 1 အဆၢဖိ 2 ဘၣ်နီၤ, အဝဲပာ်ဖျါထီၣ်ဝဲဒၣ်လၢမုၢ်အဖီလာ် ဒီးဟီၣ်ခိၣ်အဖီလာ် တၢ်ကလီကလီအိၣ်ဝဲအါမးလီၤနီၤ. လၢဟီၣ်ခိၣ်အဖီခိၣ်န့ၣ် တၢ်ကလီကလီအိၣ်ဝဲအါမး, ဒီးပာ်ဖျါထီၣ်စ့ၢ်ကီးပှၤတစိၤလဲၤ ဒီးပှၤတစိၤဟဲလီၤ. ဘၣ်ဆၣ်သနာ်က့ဟီၣ်ခိၣ်န့ၣ်မ့ၢ်ဒၣ်ဒ်အလီၢ်လီၢ်လီၤနီၤ. ပဝဲသ့ၣ်တဖၣ် တဂၤလၢလဲၤပူၤကွံာ်ဝဲဒၣ် ဘၣ်ဆၣ်သနာ်က့ ပစိၤပဆၢကတီၤဟဲမ့ၢ်နီၤ. ပှၤလၢညါသ့ၣ်တဖၣ်လဲၤပူၤကွံာ် ပှၤလၢခံဟဲက့ၤ ဟီၣ်ခိၣ်န့ၣ်အိၣ်ဒၣ်ဟီၣ်ခိၣ်လီၤမ့ၢ်နီၤ. အဃိသတးဒီးကလီၤဝါတၢ်ကတိၤအံၤန့ၣ် ပာ်ဖျါထီၣ်ဝဲဒၣ် Man may come and man may go, but the world is the same always မ့ၢ်နီၤ. အဃိသတးဒီးစိၤလၢအပူၤကွံာ်တဖၣ် တုၤလီၤလၢစိၤခဲအံၤန့ၣ် တၢ်ကလီကလီအိၣ်အါမး, ဒီးအိၣ်ထီဘိ, ဒီးပှၤကညီမ့ၢ်တၢ်မ့ၢ် တၢ်ကလီကလီဒီး တၢ်ဘှံးသူၣ်ဘှံးသး မ့ၢ်တဂီၢ်တကီၢ် မ့ၢ်တဂီၢ်တသီၣ်ခဲလၢာ်လီၤမ့ၢ်နီၤ. အဃိသတးဒီးတၢ်အိၣ်ဘှံးအိၣ်သါအလီၢ်န့ၣ် အိၣ်ဝဲဒၣ်ထဲလၢ ပကစၢ်ယ့ၣ်ၡူးခရံာ်အပူၤလီၤမ့ၢ်နီၤ. ကစၢ်ယ့ၣ်ၡူးခရံာ်အံၤန့ၣ် ပာ်ဖျါထီၣ်ဝဲဒၣ်လီၤ. ပှၤလၢတၢ်ဘှံးသး ဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. There is no rest in the world until and unless we find rest in Jesus Christ လီၤ. အဃိသတးဒီး တၢ်ခဲလၢာ်ခဲဆ့န့ၣ် ပမ့ၢ်မၤလၢပဂံၢ်ပဘါန့ၣ် မ့ၢ်တၢ်ကလီကလီလီၤ. ပမ့ၢ်မၤလၢကစၢ်ယွၤအဂီၢ်ဒု တမ့ၢ်တၢ်ကလီကလီဘၣ်. တၢ်ကတိၤအိၣ်ဝဲတဘီဝဲစံးဝဲဒၣ် တၢ်အိၣ်ဘှံးအိၣ်သါတအိၣ်လၢ တၢ်အၢတၢ်သီအဂီၢ်ဘၣ်. There is no rest from the wicked မ့ၢ်နီၤ. လၢတၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါတဖၣ်အဃိန့ၣ် မ့ၢ်တၢ်မၤအါထီၣ်ဒီးမၤကိၢ်မၤဂီၤ ဒီးတၢ်သူၣ်အုးသးအုးလီၤ. အဃိသတးဒီး ပှၤကညီတဂၤန့ၣ် အတိၢ်အဆၢအါလံ အဝဲသ့ၣ်တဖၣ်န့ၣ် ကိၢ်တၢ်ဂီၤတၢ်အါလံ. ဒီးပှၤကညီတဂၤန့ၣ် အတၢ်ကူၣ်ဘၣ်ကူၣ်သ့အါထီၣ်လံန့ၣ် တၢ်ကိၢ်တၢ်ဂီၤသ့ၣ်တဖၣ်အါထီၣ်လီၤ. အဃိသတးဒီး ဘၣ်တၢ်သိၣ်သိၣ်သီဝဲဒၣ် သထၣ်စါတဂၤန့ၣ် အဝဲ လဲၤဃ့အီၣ်ဝဲဒၣ်ပှၤထူးပှၤတီၤအတၢ်မ့ၢ်နီၤ. ဒီးဃ့အီၣ်ဝဲဒၣ်ပှၤထူးပှၤတီၤဒီး ပှၤထူးပှၤတီၤတဲ နဲဟီန့ၣ် နတကိၢ်တဂီၤဘၣ်. ယဲယမ့ၢ်ဟ့ၣ်ဒီးနၤန့ၣ် ယဟ့ၣ်ဒီးနၤသ့လီၤ. ဘၣ်ဆၣ်သနာ်က့ ယဲဟီန့ၣ် ယကိၢ်ယဂီၤ, ယဖျါဒ်သိးယကဲဒိၣ်ကဲပှၤသနာ်က့ ယဒ့ၣ်ကမၣ်သ့ၣ်တဖၣ်ဒုးအိၣ်ပှဲၤလီၤမ့ၢ်နီၤ. အဃိသတးဒီး နစ့အါလံ နတၢ်ကိၢ်တၢ်ဂီၤသ့ၣ်တဖၣ်အါလံ, နတၢ်ကူၣ်ဘၣ်ကူၣ်သ့အါလံ နတၢ်ကိၢ်တၢ်ဂီၤသ့ၣ်တဖၣ်အါလံ. အဝဲန့ၣ်မ့ၢ်လၢပှၤလၢအတအိၣ်လၢခရံာ်အပူၤ တဘၣ်ထွဲဒီးခရံာ်အဃိသတးဒီး ဟီၣ်ခိၣ်န့ၣ် နမ့တမ့ၢ်လၢခရံာ်န့ၣ် တၢ်ခဲလၢာ်ခဲဆ့န့ၣ် မ့ၢ်တၢ်ကလီကလီလီၤ. အဃိသတးဒီး ပမ့ၢ်အိၣ်မူဒၣ်လၢပဂံၢ်ပဘါ ပမ့ၢ်မၤဒၣ်လၢပဂံၢ်ပဘါန့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. ဘၣ်ဆၣ်သနာ်က့ ပမ့ၢ်မၤလၢခရံာ်အဂီၢ်ဒုမ့ၢ်စ့ၢ်ကီး တၢ်လၢအတကလီကလီဘၣ်မ့ၢ်နီၤ ပာ်ဖျါထီၣ်ဝဲဒၣ် ဒီးခံခါတခါန့ၣ် တၢ်မ့ၢ်တၢ်တီအိၣ်ဝဲလီၤမ့ၢ်နီၤ. ဖဲန့ၣ်တခါန့ၣ်န့ၣ် ပာ်ဖျါထီၣ်ဝဲဒၣ် တၢတဘီန့ၣ် တၢ်ကလီကလီအိၣ်ဝဲအသိးန့ၣ်, ဒီးခံခါတခါန့ၣ် တၢ်မ့ၢ်တၢ်တီအိၣ်ဝဲဒၣ်န့ၣ်လီၤ. ဒ်တၢ်ကလီကလီအိၣ်ဝဲအသိးန့ၣ် တၢ်မ့ၢ်တၢ်တီစ့ၢ်ကီးအိၣ်ဝဲဒၣ်မ့ၢ်နီၤ. တၢ်မ့ၢ်တၢ်တီစ့ၢ်ကီးအိၣ်ဝဲဒၣ်, ဒီးဖဲအံၤန့ၣ် ပှၤစံၣ်တဲၤတဲလီၤတၢ် အတၢ်ကစီၣ်အခီၣ်ထံးမ့ၢ်နီၤ. အဝဲမ့ၢ်တၢ်မၤအသးလၢ မူခိၣ်အဖီလာ်န့ၣ် တၢ်ကလီကလီမ့ၢ်နီၤ. ပာ်ဖျါထီၣ်ဝဲဒၣ် လၢတၢ်လၢမူခိၣ်အဖီလာ်န့ၣ် မ့ၢ်တၢ်ကလီကလီဒီး သနာ်က့အတၢ်ကစီၣ်လၢခံကတၢၢ်န့ၣ် ပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီမ့ၢ်နီၤ. တၢ်မ့ၢ်တၢ်တီစံးဝဲဒၣ် လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤမ့ၢ်နီၤ. စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 န့ၣ်, အဃိသတးဒီးပာ်ဖျါထီၣ်ဝဲဒၣ် ယွၤမ့ၢ်ပှၤလၢအတ့လီၤပှၤကညီ, ဒီးမ့ၢ်အမ့ၢ်အတီလၢပကဘၣ်သ့ၣ်နီၣ်ထီၣ်မ့ၢ်နီၤ. ပကဘၣ်သ့ၣ်နီၣ်ထီၣ်ဝဲဒၣ်ကစၢ်ယွၤန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီမ့ၢ်နီၤ. အဃိသတးဒီးပှၤစံၣ်တဲၤတဲလီၤတၢ်တဂၤန့ၣ် ဃုန့ၢ်ဝဲဒၣ်တၢ်သူၣ်မံသးမံအတၢ်ကတိၤ, ဒီးတၢ်ကွဲးအသးစၢၢ်ဆၢလၢတၢ်မ့ၢ်တၢ်တီမ့ၢ်နီၤ. တၢ်မ့ၢ်တၢ်တီလၢအသးစၢၢ်ဆၢဝဲမ့ၢ်နီၤ. အဃိသတးဒီးပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီန့ၣ်အိၣ်ဝဲဒၣ်န့ၣ်လီၤ. ဒီးအဝဲဒၣ်စံးဝဲဒၣ်တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဃိသတးဒီး ပမ့မ့ၢ်ပှၤလၢအပျံၤယွၤ ဒီးတိၢ်န့ၢ်တၢ်မၤလိာ်န့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တီလၢ ပတၢ်အိၣ်မူပူၤလၢပကဘၣ်လဲၤခီဖျိအီၤန့ၣ်လီၤ. မ့ၢ်န့ၣ် ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီနီၢ်နီၢ်လီၤ. တၢ်စံးထီၣ်ပတြၢၤ 128 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်လီၤ. ဒီးမ်ဒ်န့ၣ်ဒီး ကစၢ်ယွၤန့ၣ်မ့ၢ်နီၢ်နီၢ်တၢ်မ့ၢ်တၢ်တီအဃိသတးဒီး ပကဘၣ်ဘူၣ်ထီၣ်ဘါထီၣ်အီၤလီၤ. အဃိသတးဒီးစီၤၡလိၤမိၣ်ပာ်ဖျါထီၣ်ဝဲဒၣ် တၢ်ကလီကလီအိၣ်ဝဲဒၣ်, ဒီးခံခါတခါန့ၣ် တၢ်မ့ၢ်တၢ်တီအိၣ်ဝဲဒၣ်, တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ်ကစၢ်ယွၤ, ဒီးကစၢ်ယွၤန့ၣ်မ့ၢ်တၢ်မ့ၢ်တၢ်တီအဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးတၢ်ဂ့ၢ်သၢခါတခါန့ၣ် ပာ်ဖျါထီၣ်ဝဲဒၣ် တၢ်သးခုမုၢ်လၢ်လၢကယဲၢ်တၢ်ဘၣ်ဃးဒီးဟီၣ်ခိၣ်ဘၣ်နီၤ. ကဲမ့ၢ်တၢ်သးခုမုၢ်လၢ်ဝဲဒၣ် ကယဲၢ်တၢ်ဘၣ်ထွဲဒီးဟီၣ်ခိၣ်န့ၣ် ပသးခုမုၢ်လၢ်ဝဲဒၣ် ပှၤဟီၣ်ခိၣ်ဖိ စံၣ်တဲၤတဲလီၤတၢ်အဆၢဒိၣ် 2 န့ၣ် ပာ်ဖျါထီၣ်ဝဲဒၣ်. အဃိသတးဒီးပှၤစံၣ်တဲၤတဲလီၤတၢ်လၢအမ့ၢ်ဝဲဒၣ် ပှၤကူၣ်သ့စီၤၡလိၤမိၣ်တဂၤအံၤဘၣ်နီၤ, မုၢ်လၢ်သးခုကယဲၢ်တၢ် အစုမၤဝဲဒီးပၢဝဲတုၤဒၣ်လဲာ်န့ၣ် တၢ်ဖံးတၢ်ညၣ်အသူၣ်လီသးကွံသ့ၣ်တဖၣ် အဝဲမၤဝဲခဲလၢာ်လီၤဘၣ်နီၤ. ဖဲန့ၣ် အဝဲသူၣ်ထီၣ်ဝဲဒၣ်တၢ်အိၣ်တၢ်ဆိးစီၤပၤအနီၢ်အဃ့လၤ, သူၣ်ထီၣ်ဝဲဒၣ်ကမါသ့ၣ်တဖၣ်ဘၣ်နီၤ, ဖဲရ့ၣ်ကီၢ်သ့ၣ်တဖၣ်, ဒ်သိးအကမၤန့ၢ် တၢ်သူၣ်တၢ်ဖျးအကလုာ်ကလုာ်အဂီၢ်, ဒီးသူၣ်လီၤဝဲဒၣ်စပံးအလီၢ်ဖီကရၢ, သ့ၣ်အကလုာ်ကလုာ်ဒီးတၢ်သၣ်အလီၢ်သ့ၣ်တဖၣ် အဝဲဘှီထီၣ်ဝဲဒၣ်တၢ်အခါ တခါဘၣ်တခါ တခါဘၣ်တခါ လၢနီၢ်ခိအတၢ်မ့ၢ်တၢ်သ့ၣ်တဖၣ်ဒီး, ဒီးတကးဒံးဘၣ်အမဲာ်ညါ အဝဲအိၣ်ဒီးကူၣ်ပိာ်ခွါသ့ၣ်တဖၣ် ကူၣ်ပိာ်မုၣ်သ့ၣ်တဖၣ် ကူၣ်အဖိအလံၤသ့ၣ်တဖၣ် ဒ်သိး အကမၢဝဲဒၣ်လၢတၢ်မၤလၢအဝဲမၤဝဲတမံၤလၢ်လၢ်န့ၣ် အဝဲကမၢဝဲအဂီၢ်န့ၣ်အိၣ်ဝဲဒၣ်, ဒီးအဝဲပာ်ဖှိၣ်ဝဲဒၣ်ကျိၣ်စ့ဧိၤ ထူလွဲဧိၤ, ဒီးတၢ်လုၢ်ဒိၣ်ပှ့ၤဒိၣ်အကလုာ်ကလုာ်လီၤ. ဒီးအိၣ်ဒီးပှၤသူၣ်ဝံၣ်သးဆၢတၢ်တဖၣ်, ဒ်သိးအကဒိကနၣ်တၢ်သးဝံၣ်လၢအမုၢ်တဖၣ်န့ၣ် အဝဲအိၣ်ဝဲဒၣ်, ဒီးအိၣ်စ့ၢ်ကီးဒီးဆၣ်ဖိကီၢ်ဖိအါမးလၢအကအီၣ်ဝဲအဂီၢ်မ့ၢ်နီၤ, ဒီးကသ့ၣ်တဖၣ်လၢတၢ်လဲၤအဂီၢ်, တၢ်က့ၤအဂီၢ်, ကဆီသ့ၣ်တဖၣ် တၢ်ဒုးတၢ်ယၤအဂီၢ် အဝဲအတၢ်အိၣ်လၢလၢပှဲၤပှဲၤလီၤမ့ၢ်နီၤ. ဒီးလၢန့ၣ်အကျါန့ၣ် အဝဲအိၣ်ဒီးအမါဒီးအသံၣ်အမါသ့ၣ်တဖၣ်မ့ၢ်နီၤ, ခဲလၢာ်ခဲဆ့န့ၣ် ပပာ်ဖျါထီၣ်ဝဲဒၣ် 700 wives and 300 concubines, ဆိုတော့ အသံၣ်အမါန့ၣ်အိၣ်ဝဲဒၣ် 700 မ့ၢ်နီၤ, ဒီးအသံၣ်အမါန့ၣ်အိၣ်ဝဲဒၣ် 300 မ့ၢ်နီၤ, ပာ်ဖျါထီၣ်ဝဲဒၣ်, ပမ့ၢ်ကွၢ်လၢ 1 စီၤပၤ အဆၢဒိၣ် 11 အဆၢဖိ 3 မ့ၢ်နီၤ, ကယဲၢ်တၢ်လၢအသးလီဝဲန့ၣ် မၤန့ၢ်ဝဲဒၣ်ခဲလၢာ်သနာ်က့ဒီး စံးဝဲဒၣ်လၢတၢ်တဖၣ်န့ၣ်မ့ၢ်တၢ်ကလီကလီလီၤန့ၣ်. အဃိသတးဒီး အဝဲန့ၣ်ဟီၣ်ခိၣ်အတၢ်မ့ၢ်နီၤ, အဝဲပာ်ဖျါထီၣ်ဝဲဒၣ် တၢ်သးခုမုၢ်လၢ်ကယဲၢ်တၢ်ဘၣ်ဃးဒီးဟီၣ်ခိၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် နီၢ်ခိအတၢ်ထူးတၢ်တီၤ တၢ်အီၣ်တၢ်အီ တၢ်ကူတၢ်သိး တၢ်အိၣ်တၢ်ဆိး တၢ်လဲၤတၢ်က့ၤ ကူၣ်ပှၤ တၢ်အီၣ်တၢ်အီ မ့ၢ်တၢ်လၢတၢ်ပှဲၤလၢအဂီၢ်လၢနီၢ်ခိလီၤ. ဒီးပသ့ၣ်ညါလၢအသံၣ်အမါသ့ၣ်တဖၣ်စ့ၢ်ကီး အါဝဲဂီၢ်ဝဲ တၢ်လၢ စီၤၡလိၤမိၣ် အတၢ်မ့ၢ်တၢ်လၢနီၢ်ခိန့ၣ် မ့ၢ်တၢ်လၢတၢ်ပှဲၤကဲၣ်ဆိးအဃိသတးဒီး အဝဲထံၣ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် လၢဟီၣ်ခိၣ်အတၢ်မုၢ်လၢ်သးခုအဃိသတးဒီး အဝဲထံၣ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်တၢ်လၢ တၢ်ကလီကလီခဲလၢာ်လီၤဒီး အဝဲပာ်ဖျါထီၣ်ဝဲဒၣ်နီၤ. အဃိသတးဒီး ဟီၣ်ခိၣ်အတၢ်မ့ၢ်တၢ်သ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ စီၤၡလိၤမိၣ်လၢပာ်ဖျါထီၣ်ဝဲဒၣ်လၢတၢ်ကလီကလီလီၤ. ဒီးလွံၢ်ခါတခါန့ၣ် တၢ်ပာ်ဖျါထီၣ်တၢ်ဆၢကတီၢ် 28 ကတီၢ် လၢယွၤအတၢ်မၤခဲလၢာ်မ့ၢ်နီၤ. ဖျါဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 3 လီၤ. ဒီးပှၤစံၣ်တဲၤတဲလီၤတၢ်အတၢ်ပာ်ဖျါဝဲဒၣ်လီၤ. စီၤၡလိၤမိၣ်အနီၢ်ကစၢ်ပာ်ဖျါထီၣ်ဝဲဒၣ် လၢမူခိၣ်လာ်တၢ်ဆၢကတီၢ် 28 ကတီၢ် စးထီၣ်အဆိကတၢၢ်လၢတၢ်အိၣ်ဖျဲၣ်အကတီၢ်ဒီး ဒီးမၤကတၢၢ်က့ၤလၢတၢ်အိၣ်ဃူအိၣ်ဖိးအကတီၢ်မ့ၢ်နီၤ. ဒီးမ့မ့ၢ်ဒ်န့ၣ်ဒီးတၢ်အိၣ်ဖျဲၣ်ဒီးတၢ်ဃူတၢ်ဖိးန့ၣ် မ့ၢ်နီၢ်နီၢ်တၢ်သးခုအကတီၢ်တဖၣ်လီၤမ့ၢ်နီၤ. ဒီးဟီၣ်ခိၣ်အံၤလိၣ်ဘၣ်ဝဲဒၣ်တၢ်အိၣ်ဖျဲၣ်ထီၣ် နီၢ်နီၢ်လၢတၢ်ဃူတၢ်ဖိးအဂီၢ်အဃိသတးဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဘၣ်ဟဲဆူဟီၣ်ခိၣ်လၢတၢ်ဃူတၢ်ဖိးအဂီၢ် အဒိၣ်ကတၢၢ်လၢပှၤဟီၣ်ခိၣ်ဖိ ဒီးကစၢ်ယွၤမ့ၢ်နီၤ ကအိၣ်ဃူလိာ်ဖိးလိာ်က့ၤအသးအဂီၢ်န့ၣ်လီၤ. ဒီးယွၤမၤကယဲၢ်တၢ်ခဲလၢာ်န့ၣ် အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးဒ်န့ၣ်အသိးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်တၢ်လၢယွၤမၤဝဲ လၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီနၢ်ပၢၢ်အီၤတသ့ဘၣ်မ့ၢ်နီၤ ပာ်ဖျါထီၣ်ဝဲဒၣ်. တၢ်ဆၢကတီၢ်တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ် တကတီၢ်ဘၣ်တကတီၢ်န့ၣ် ကစၢ်ယွၤမၤတၢ်လၢပဂီၢ်န့ၣ် ပနၢ်ပၢၢ်အီၤတဘျီဘျီတသ့ဘၣ်. ပဒီပုၢ်ဝဲၢ်သ့ၣ်တဖၣ်လၢအဃ့ၢ်မှံဟးဖျိးလၢစိၤလၢညါသ့ၣ်တဖၣ်, တမ့ၢ်လၢအဝဲသ့ၣ်တဖၣ်ကဆိကမိၣ်လၢကစၢ်ယွၤကကတဲာ်ကတီၤန့ၢ်အီၤလၢကလဲၤအိၣ်ဆိးဘၣ်လၢထံဒိၣ်ကီၢ်လဲၢ်ဘၣ်. ဘၣ်ဆၣ်သနာ်က့တၢ်ကတီၢ်ဝဲန့ၣ် ကစၢ်ယွၤကတဲာ်ကတီၤလီၤမ့ၢ်နီၤ. အဝဲန့ၣ်အကတီၢ်အကတီၢ်ကဟဲဒၣ်ဝဲစ့ၢ်ဒီး ကစၢ်ယွၤကတဲာ်ကတီၤလီၤ. တမ့ၢ်လၢအဃိသတးဒီး တဘျီဘျီယမ့ၢ်ဘါထုကဖၣ်န့ၣ် ယဘါထုကဖၣ်ကစၢ်ယွၤ နတၢ်ကတဲာ်ကတီၤပနၢ်ပၢၢ်အီၤတသ့ဘၣ်. ဘၣ်သ့ၣ်သ့ၣ် ပဒီပုၢ်ဝဲၢ် တၢ်လၢအနံၣ် 70 ဘျဲၣ်တီၢ်ပူၤ တၢ်ဃဲၤမံဟးဖျိးလၢပထံပကီၢ်အိၣ်တ့ၢ်ဝဲ, ဘၣ်ဆၣ်သနာ်က့တၢ်အံၤန့ၣ် ကစၢ်ယွၤကတဲာ်ကတီၤလီၤမ့ၢ်နီၤ. ကစၢ်ယွၤအတၢ်ကတဲာ်ကတီၤ အဃိသတးဒီး ကစၢ်ယွၤအတၢ်ကတဲာ်ကတီၤန့ၣ် စီၤၡလိၤမိၣ်ပာ်ဖျါထီၣ်ဝဲဒၣ် အဝဲမ့ၢ်တၢ်လၢတၢ်ပှဲၤ အဝဲမ့ၢ်ပှၤကူၣ်ဘၣ်ကူၣ်သ့ဒၣ်လဲာ်န့ၣ် အဝဲမ့ၢ်ပာ်ဖျါထီၣ်ဝဲဒၣ်လၢ အဝဲနၢ်ပၢၢ်ဝဲတသ့ဘၣ်ဒုး, ပဝဲဒုးပနၢ်ပၢၢ်တသ့ဘၣ်ဒိၣ်ဒံးမ့ၢ်နီၤ. ဒီးတၢ်သံဒီး သ့ၣ်ခိၣ်န့ၣ်တမ့ၢ်, တၢ်သံဒီးတၢ်သ့ၣ်ခိၣ်န့ၣ် တမ့ၢ်တၢ်အကတၢၢ်ဒံးဘၣ်မ့ၢ်နီၤ. တၢ်သံန့ၣ်မ့ၢ်ဒၣ် နီၢ်ခိထူဖးအသး ဒီးနီၢ်သးအသးသမူမ့ၢ်နီၤ. ဒီးအဃိသတးဒီးဒ်လံာ်စီဆှံဟဲဝဲအသိး တၢ်သံဝံၤအလီၢ်ခံန့ၣ် ကစၢ်ယ့ၣ်ၡူးခရံာ်ကဟဲကဒီး ပသ့ၣ်ညါ, ဒီးတၢ်ဂဲၤဆၢထၢၣ်သမူထီၣ်က့ၤ လၢပှၤခဲလၢာ်အဝံၤဒီး တၢ်စံၣ်ညီၣ်အမုၢ်နံၤမ့ၢ်နီၤ judgment day ကဟဲ, ဒီးတၢ်လီၤထူလီၤယိာ်န့ၣ် အိၣ်ဝဲဒၣ်န့ၣ်လီၤန့ၣ် စီၤၡလိၤမိၣ်ပာ်ဖျါထီၣ်ဝဲဒၣ်လီၤ. အဃိသတးဒီးမ့မ့ၢ်တၢ်တတီတလိၤ ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကတုၤဆူတၢ်ဟးဂူာ်ဟးဂီၤလီၤဒီး အဝဲပာ်ဖျါထီၣ်ဝဲဒၣ်. အဃိသတးဒီးပာ်ဖျါထီၣ်ဝဲဒၣ်တၢ်ဆၢကတီၢ်တကတီၢ်ဘၣ်တကတီၢ်, ပအိၣ်မူဒၣ်လဲာ်တၢ်ဆၢကတီၢ်တကတီၢ်ဘၣ်တကတီၢ်န့ၣ် ပဂံၢ်အီၤတဒွးအီၤတလၢာ်နီၤ. တၢ်ဆၢကတီၢ်တကတီၢ်ဘၣ်တကတီၢ်, ဒီးတၢ်ဆၢကတီၢ်လၢခံကတၢၢ်လၢကစၢ်ယွၤကတဲာ်ကတီၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဃုာ်ဒီးပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီး ကစၢ်ယွၤဟ့ၣ်အခွဲးမ့ၢ်နီၤ. အဃိသတးဒီးအဝဲသ့ၣ်တဖၣ်မ့ၢ်တစူၢ်က့ၤနာ်က့ၤဒုး အဝဲသ့ၣ်တဖၣ်ကတုၤလၢတၢ်ဟးဂီၤလီၤန့ၣ် စီၤၡလိၤမိၣ်ပာ်ဖျါထီၣ်ဝဲဒၣ်ဖဲန့ၣ်မ့ၢ်နီၤ. ဒီးအဃိသတးဒီးတၢ်ကတိၤလၢခံမ့ၢ်နီၤ, ပသ့ၣ်ညါလၢစီၤပၤၡလိၤမိၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့, ဒီးမ့ၢ်စ့ၢ်ကီးပှၤထူးပှၤတီၤ, လၢအခီၣ်ထံးအသးစၢ်အခါန့ၣ် မ့ၢ်ဝဲဒၣ်ပှၤလၢအပာ်ဒိၣ်ယွၤဒီး မၤတၢ်ဂ့ၢ်လၢအဘှီထီၣ်ဝဲဒၣ်ယွၤအတၢ်လုၢ်ဟံၣ်ဃံဃံလၤလၤ, ဒီးအိၣ်ဒီးအလၤကပီၤပထံၣ်ဘၣ်. ဘၣ်ဆၣ်သနာ်က့ လၢခံန့ၣ်လူၤဘၣ်အသး, ဒီးမၤတၢ်ဒ်အခိၣ်တိၤလိာ်မ့ၢ်နီၤ. ဒီးမ့ၢ်လၢအမါအါဂၤအဃိဒီး အတၢ်ဆှၢကမၣ်အီၤမ့ၢ်နီၤ. ဒီးအဝဲပာ်ဖျါ, အဝဲဖျါလၢအလီၤဖးဒီးကစၢ်ယွၤ, ဒီးမၤထီၣ်သုးခိၣ်မ့ၢ်နီၤ, သုးခိၣ်အတၢ်လုၢ်လီၢ်သ့ၣ်တဖၣ်, ဒ်အမ့ၢ်ဝဲဒၣ်တၢ်သးဘၣ်အၢလၢကစၢ်ယွၤအမဲာ်ညါလီၤန့ၣ် အဝဲပာ်ဖျါထီၣ်ဝဲဒၣ်. ဘၣ်ဆၣ်သနာ်က့လၢခံကတၢၢ်န့ၣ် လံာ်စံၣ်တဲၤတဲလီၤန့ၣ် ပာ်ဖျါထီၣ်ဝဲဒၣ် သနာ်က့ ဒ်အဝဲကွဲးတၢ်တဖၣ်အသိးမ့ၢ်နီၤ, အတၢ်အိၣ်ဖျါလၢအဝဲပီၢ်ယၢ်လီၤက့ၤအသး, ပှၤတနီၤနီၤန့ၣ်တဲဝဲဒၣ်စီၤပၤၡလိၤမိၣ်န့ၣ် တပီၢ်ယၢ်လီၤက့ၤသးဘၣ်, ဖဲန့ၣ် အဝဲသ့ၣ်ညါလီၤအသး, အဝဲပီၢ်ယၢ်လီၤက့ၤသးန့ၣ် ဖျါဖဲလံာ်စံၣ်တဲၤတဲလီၤတၢ် အဝဲတဲဝဲဒၣ်တၢ်ကလီကလီန့ၣ် အဝဲသ့ၣ်ညါက့ၤမ့ၢ်နီၤ. အဃိသတးဒီးအဝဲအိၣ်ဒီးတၢ်ပီၢ်ယၢ်လီၤက့ၤသး ဒ်ဖိသဒါပီၢ်ယၢ်လီၤက့ၤအသးဒီး လၢခံကတၢၢ်န့ၣ် အဝဲဟဲက့ၤဆူကစၢ်ယွၤအအိၣ်ကစီဒီမ့ၢ်နီၤ. ဒီးမ့မ့ၢ်ဒ်န့ၣ်ဒီးစီၤၡလိၤမိၣ်အတၢ်အိၣ်မူ ဒီးအတၢ်ဖံးတၢ်မၤအခီၣ်ထံးန့ၣ် မ့ၢ်ပှၤအဂ့ၤ, ဒီးတၢ်အိၣ်မူတၢ်ဖံးတၢ်မၤမ့ၢ်အအၢ, ဒီးတၢ်အိၣ်မူအကတၢၢ်န့ၣ် အဝဲဟဲက့ၤဆူကစၢ်ယွၤအအိၣ်မ့ၢ်နီၤ. ဟဲက့ၤဆူကစၢ်ယွၤအအိၣ် ဖျါလၢအဝဲပီၢ်ယၢ်လီၤက့ၤအသးန့ၣ်လီၤ. အဃိသတးဒီး ဘျၢတၢ်စီၤယိၤဟၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်ပီၢ်ယၢ်လီၤက့ၤအသးဒီး ယွၤစ့ၢ်ကီးန့ၣ် အဲၣ်ဒိးမၢပပီၢ်ယၢ်လီၤက့ၤပသးမ့ၢ်နီၤ. အဃိသတးဒီး စီၤၡလိၤမိၣ်န့ၣ် အဝဲမၤဘူးတၢ်အဂ့ၤ ဒီးမၤစ့ၢ်ကီးတၢ်အၢ, ဒီးတၢ်အဂ့ၤဒီးတၢ်အၢန့ၣ် အဝဲနီၤဖးကွံာ်ဝဲဒၣ်, ဒီးတၢ်အဂ့ၤ, တၢ်အၢလၢအဝဲမၤဝဲဒၣ် ဆိကမိၣ်လၢအဂ့ၤသ့ၣ်တဖၣ်န့ၣ် လၢအဂီၢ်န့ၣ်မ့ၢ်လၢခံကတၢၢ်န့ၣ် တၢ်ကလီကလီလီၤန့ၣ် အဝဲပလၢၢ်ဘၣ်ဝဲဒၣ်, ဒီးလၢခံကတၢၢ်န့ၣ် အဝဲသ့ၣ်ညါလီၤအသးလၢ အဝဲကဘၣ်ဘျုးက့ၤအသးလၢယွၤအအိၣ် လၢတၢ်ပီၢ်ယၢ်လီၤက့ၤအသးန့ၣ်လီၤ. အဃိသတးဒီး စီၤၡလိၤမိၣ်ထံၣ်ဝဲဒၣ်နီၢ်ခိအတၢ်အိၣ်မူ, အဝဲဂုာ်ကျဲးစၢးဝဲဒၣ် ဂုာ်ကျဲးစၢးဝဲဒၣ်, ဒီးမၤဝဲဒၣ်, ဒီးတၢ်သ့ၣ်တဖၣ်န့ၣ်မ့ၢ်တၢ်ကလီကလီလီၤ. လၢခံကတၢၢ်န့ၣ် ဘၣ်မ့ၢ်ဒၣ်လၢကစၢ်ယွၤလီၤမ့ၢ်နီၤ. အဃိသတးဒီး ဒ်တၢ်ဂ့ၢ်လၢအပာ်ဖျါထီၣ်ဝဲဒၣ်မ့ၢ်နီၤ, တၢ်ဂ့ၢ်မိၢ်ပှၢ်လၢ အလီၢ်အိၣ်ဆဲးဃဲးလၢပကဘၣ်တူၢ်လိာ် မုၢ်လၢ်သးခုတၢ်အိၣ်မူလၢကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤလီၤ. တနံၤညါအံၤန့ၣ် ထံၣ်ဒီးယသကိးတဂၤ အဝဲန့ၣ်လၢအပူၤကွံာ်န့ၣ် အီသံးအီဂၤ, လူၤသးမၤသးမ့ၢ်နီၤ, ဘၣ်ဆၣ်သနာ်က့ ထံၣ်က့ၤဝဲဒၣ်လၢကစၢ်ယွၤပာ်မူအီၤလီၤ. အဃိသတးဒီး အဝဲတူၢ်လိာ်မုၢ်လၢ်သးခုလၢကစၢ်ယွၤဟ့ၣ်အီၤတၢ်အိၣ်မူ, ဒီးအဝဲအုၣ်အသးမ့ၢ်နီၤ. အဃိသတးဒီး ပတၢ်အိၣ်မူန့ၣ် ပဘၣ်သ့ၣ်ညါလၢ ဒ်စီၤၡလိၤမိၣ်အသိးန့ၣ် အဝဲမၤဘူးတၢ်ဂ့ၤတၢ်အၢ, Augustine မၤဘူးတၢ်ဂ့ၤတၢ်အၢ, ဘၣ်ဆၣ်သနာ်က့လၢခံကတၢၢ်န့ၣ် အဝဲမၤက့ၤထဲတၢ်အဂ့ၤလီၤန့ၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အဃိသတးဒီး အလီၢ်ဆဲးဃဲးလၢပအိၣ်မူလၢဟီၣ်ခိၣ်တစိၢ်တလီၢ်အံၤ ပကဘၣ်တူၢ်လိာ်မုၢ်လၢ်သးခုတၢ်အိၣ်မူလၢကစၢ်ယွၤဟ့ၣ်ပှၤ, ဒီးပကဘၣ်အိၣ်မူက့ၤလၢအဂီၢ်အဂ့ၤကတၢၢ်န့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်က့ၤပှၤ လၢစီၤၡလိၤမိၣ်အတၢ်ကတိၤ လၢအမ့ၢ်ဝဲဒၣ်တၢ်ကလီကလီအတၢ်ကလီကလီန့ၣ် ပှၤစံၣ်တဲၤတဲလီၤစံးဝဲဒၣ်တၢ်ကလီကလီ အတၢ်ကလီကလီန့ၣ်မ့ၢ်တၢ်ခဲလၢာ်ကစ့ဒီးတၢ်ကလီကလီလီၤ. အဃိသတးဒီးတၢ်ကလီကလီအိၣ်ဝဲဒၣ်, တၢ်မ့ၢ်တၢ်တီအိၣ်ဝဲဒၣ်, ဒီးဒ်လဲၣ်ဒ်လဲၣ်ဂ့ၤန့ၣ် ဟီၣ်ခိၣ်အတၢ်မ့ၢ်တၢ်သ့ၣ်တဖၣ်မ့ၢ်တၢ်ကလီကလီ, မ့မ့ၢ်ကစၢ်ယွၤန့ၣ် အတၢ်ဟ့ၣ်ပှၤန့ၣ် မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤလီၤန့ၣ် ပမၤလိဆှံန့ၢ်ဘၣ်သးအတၢ်ဂံၢ်တၢ်ဘါ လၢလံာ်စီဆှံတတီၤညါအံၤအဖီခိၣ်န့ၣ်လီၤ. အဃိသတးဒီးကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲသ့ၣ်တဖၣ်လၢဆၢကတီၢ်နၣ်ရံၣ်ခဲအံၤ, ပကသ့ပဲာ်ဖးနီၤဖးတၢ်မ့ၢ်တၢ်တီတၢ်တမ့ၢ်တတီ, ဒီးပကအိၣ်မူအဂ့ၤကတၢၢ်လၢကစၢ်ယွၤဟ့ၣ်ပှၤန့ၣ်တက့ၢ်န့ၣ်, မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢယွၤကလုၢ်ကထါတၢ်မ့ၢ်တၢ်တီဖိန့ၣ်လီၤ.